ဟါလၢအဂ့ၤ တမူတကိးဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, အဝဲ တဟါညါအံၤဟံးန့ၢ်ဝဲဒၣ်တၢ်ကစီၣ်လၢဘၣ်တၢ်ကွဲးဃာ်အီၤသၢသီလွံၢ်သီတခါလံနီၤ, လၢသူလ့ၤအတၢ်ကစီၣ်နီၤ, ကွဲးလီၤဝဲဒၣ်လၢ KNU အ website ပူၤနီၤ. တၢ်ကစီၣ်န့ၣ် အဝဲ အခိၣ်တီန့ၣ် တဲဝဲဒၣ်ဒ်အံၤ, KNU ကညီဒီကလုာ်စၢဖှိၣ်ကရၢ ချၢၣ်လွံၢ်ထူၣ်ကီၢ်ရ့ၣ် သုးက့သၢဟီၣ်ကဝီၤပူၤ ပယီၤသုးအတၢ်ဟူးတၢ်ဂဲၤဟဲအါထီၣ်. တၢ်တခါန့ၣ် ပသ့ၣ်ညါလီၤနီၤ, သုးက့တၢခံသၢဖဲန့ၣ်န့ၣ် ပယီၤသုးဟူးဂဲၤအါမးဆၢကတီၢ်ခါအံၤနီၤ. ဝံၤဘျီန့ၣ် ကွဲးဝဲဒၣ်ဒ်အံၤနီၤ, လါအီကူး 25 သီ 2021 နံၣ် သူလ့ၤတၢ်ကစီၣ်နီၤ, ခီပညီ သူလ့ၤ news နီၤ, ကွဲးလီၤဝဲဒၣ် ကွဲးဝဲဒၣ်ဒ်အံၤ, စးထီၣ်လါအီကူး 2021 နံၣ်န့ၣ် ကီၢ်ပယီၤသုးမုၢ်ဒိၣ်လၢအဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤတဖၣ် ဟူးဂဲၤအါထီၣ်ဝဲလၢ KNU ကညီဒီကလုာ်စၢဖှိၣ်ကရၢ ချၢၣ်လွံၢ်ထူၣ်ကီၢ်ရ့ၣ် တၢ်ပၢဟီၣ်ကဝီၤပူၤစ့ၢ်ကီးန့ၣ်လီၤ. မ့ၢ်လီၤ တၢ်တခါန့ၣ် ဒ်သိးဒီးပသ့ၣ်ညါလီၤနီၤ, စးထီၣ်လၢအသုးဝဲသ့ၣ်တဖၣ်ဟံးဆူၣ်တၢ်စိတၢ်ကမီၤန့ၣ် လၢကီၢ်သူလ့ၤအတၢ်ပၢန့ၣ် အသုးဝဲဆှၢအါထီၣ်အသုးနီၤ, ဟဲဟူးဟဲဂဲၤဝဲဒၣ်နီၤ, ပတီၢ်တုၤလၢတၢ်ဒုးတၢ်ယၤတၢ်ခးလိာ်သးကဲထီၣ်ဝဲဒၣ်နီၤ, အဘျီသ့ၣ်တဖၣ်အဘျီန့ၣ်လီၤ. ကွဲးဝဲဒၣ်ဆူမဲာ်ညါဒ်အံၤ, ဒ်န့ၣ်အသိး ကမျၢၢ်လၢအပာ်ဖျါထီၣ်အသး ထီဒါတၢ်ဟံးန့ၢ်ဆူၣ်တၢ်စိတၢ်ကမီၤတဖၣ် ပယီၤသုးလူၤဖီၣ်အဝဲသ့ၣ် တကတီၢ်ဃီ ပာ်လီၤစ့ၢ်ကီးတၢ်သမံသမိးအလီၢ် လၢကျဲဒီးဒူသဝီတဖၣ် အိၣ်ထီၣ်ဝဲဒၣ်န့ၣ်လီၤ. ခီဖျိလၢပယီၤသုးအတၢ်ဟူးတၢ်ဂဲၤဒ်န့ၣ်အဃိ ကဲထီၣ်တၢ်ပျံၤတၢ်ဖုး လၢလီၢ်ကဝီၤဒူသဝီဖိတဖၣ်အဂီၢ်န့ၣ်လီၤ. ဒီးလီၤတံၢ်လီၤ တၢ်တခါန့ၣ် တၢ်လၢပယီၤသုးအဝဲဆီလီၤ အတၢ်သံကွၢ်သံဒိး အတၢ်သမံသမိးအလီၢ်န့ၣ်ဒီး ပကတဲတ့ၢ်မးလၢပှၤကိးနီၢ်ဂၤဒဲးပျံၤအီၤန့ၣ်လီၤနီၤ. ပှၤသဝီဖိသ့ၣ်တဖၣ်ဒီးတၢ်ဘၣ်အီၤတမုာ်ဘၣ်. ကွဲးကဒီးဆူမဲာ်ညါလၢန့ၣ်အမဲာ်ညါ ဖဲလါအီကူးတလါအံၤ အတီၢ်ပူၤ ပယီၤသုးတဖၣ် မၤအါထီၣ်အသုးတၢ်လီၢ်တၢ်ကျဲ ပာ်လီၤတၢ်ဘံၣ်တၢ်ဘၢလၢဒူသဝီ ဒီးသီခါဖၠၣ်တဖၣ် ပာ်လီၤကျဲတၢ်ဘံၣ်တၢ်ဘၢလၢအသုးကလၢၤပူၤတခီ, လၢအသုးကလၢၤပူၤတခီ မၤအါထီၣ်အသုးဂံၢ်ဘါ ဒီးအတၢ်အီၣ်တၢ်အီတဖၣ်နီၤ, ဟးထီၣ်ဟူးဂဲၤလၢတၢ်ချၢအါထီၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. လဲၤပာ်လီၤအသုးတၢ်လီၢ်တၢ်ကျဲန့ၣ်ဒီး ပာ်လီၤလၢဒူသဝီဃၢၤနီၤ, ဒ်သိးဒီးပှၤမၤလံၤမၤလီၤဝဲဒၣ်လၢယိၤကီၢ်သ့ၣ်တဖၣ်န့ၣ်လီၤ. မ့ၢ်လၢသဝီပူၤဆွံကျါဒီး ပတထံၣ်ကြီဘၣ်, ထံၣ်လၢအါတက့ၢ်လၢသဝီခိၣ်ထးနီၤ, သဝီခံလီၤ, သဝီဃၢၤနီၤ, လၢတၢ်ကၠိခိၣ် တၢ်ပိာ်မူခိၣ်သ့ၣ်တဖၣ် ယိၤသုးမၤဝဲဒၣ်ကန့ၣ်နီၤ. မ့မ့ၢ်လၢပယီၤသုးဒီး တဆီလီၤဝဲဒၣ်ကန့ၣ်ဘၣ်, တၢ်သးအုးဝဲဒၣ်ပှၤကလဲၤခးအီၤဒီး အဆှါသံအံၤကလးနီၤ, လဲၤဆီလီၤဝဲဒၣ်လၢသဝီပူၤ, လဲၤဆီလီၤတုၤလၢသီခါဖၠၣ် ဒီးယဆိကမိၣ်သးသီခါနာ်က့ တၢ်ဘၣ်တမုာ်ဘၣ်နာ်က့ တဲဝဲတဘူၣ်ဘၣ်, တဲတဘူၣ်ဘၣ်, မ့မ့ၢ်ပယီၤတၢ်မၤဒုး နတဲဒုးပှၤတယွ့သီခါဘၣ်, အဘၣ်သီခါနာ်က့ အတီၢ်သီခါလီၤ, ပှၤတကျိးပျုၤဘၣ်ဒူၣ်န့ၣ်. ဝံၤဘျီန့ၣ် ကွဲးကဒီးဆူမဲာ်ညါတဲဝဲ ခီဖျိလၢပယီၤသုးတဖၣ်မၤအါထီၣ်အသုးတၢ်ဟူးတၢ်ဂဲၤဒံးအဃိ တၢ်လဲၤတၢ်က့ၤကီခဲဝဲ ဒီးကဲထီၣ်စ့ၢ်ကီး တၢ်ကီတၢ်ခဲလၢဒူသဝီဖိတဖၣ် အတၢ်လုၢ်အီၣ်နီၢ်ခိသးသမူတကးဘၣ် ဒူဖိသဝီဖိတဖၣ်ဘၣ်ယိၣ်ဝဲလၢ တၢ်ဘၣ်သဂၢၢ်ခးလိာ်သးဒီးကညီတၢ်ထူၣ်ဖျဲးသုးမုၢ်ဒိၣ် ကအိၣ်ထီၣ်အဂ့ၢ်န့ၣ် ဒူဖိသဝီဖိလၢတအဲၣ်ဒိးပာ်ဖျါအမံၤတဂၤ စံးဝဲဒၣ်န့ၣ်လီၤ. ဒီးတၢ်နဟဲမၤလဲၢ်မၤဘူး နဟဲမၤကွၢ်သး နဟဲကၠီၤဒၢကျိဒၢဝၣ် နမၤအါထီၣ်နသုးဂံၢ်ဘါဒုး အဝဲန့ၣ်ဒုးလီၤတံၢ်လီၤ. ပှၤမ့ၢ်ဘၣ်သးလဲၤခးနၤဒီး ပှၤလဲၤခးနၤသ့ကိးကတီၢ်ဒဲးလီၤ. လၢအဝဲဒၣ်တၢ်လီၢ်တၢ်ကျဲ လၢသုးက့သၢတၢ်လီၢ်တၢ်ကျဲဖဲန့ၣ်န့ၣ် ဝံၤဘျီန့ၣ် ကွဲးဝဲဒၣ်လၢအကတၢၢ်န့ၣ် KNU ကညီဒီကလုာ်စၢဖှိၣ်ကရၢ ချၢၣ်လွံၢ်ထူၣ်ကီၢ်ရ့ၣ် လီၢ်ကဝီၤခိၣ်နၢ် လၢတအဲၣ်ဒိးပာ်ဖျါအမံၤတဂၤ စံးစ့ၢ်ကီးဝဲလၢပယီၤသုးအတၢ်ဖံးတၢ်မၤဒ်အံၤ ကဲထီၣ်ဝဲတၢ်ပျံၤတၢ်ဖုးလၢကမျၢၢ်တဖၣ်အဂီၢ် ဒီးမ့ၢ်တၢ်မၤတံာ်တာ်ကမျၢၢ်တဖၣ်အတၢ်လုၢ်အီၣ်နီၢ်ခိသးသမူ တၢ်ဖံးတၢ်မၤန့ၣ်လီၤ. တၢ်ဖံးတၢ်မၤန့ၣ်လီၤ. လၢန့ၣ်အမဲာ်ညါ တၢ်သဘံၣ်သဘုၣ်အိၣ်ထီၣ်လၢသုးခံဖုအဘၢၣ်စၢၤသ့ဝဲဒၣ်စ့ၢ်ကီးန့ၣ်လီၤ. တၢ်တခါန့ၣ်ဒုးမ့ၢ်လီၤ. အဝဲဒၣ်တၢ်ခးလိာ်သး တၢ်သဘံၣ်သဘုၣ်ကဲထီၣ်သ့ကိးဆၢကတီၢ်ဒဲးလီၤ. အိၣ်က့ၤဒၣ်တၢ်လၢပဝဲဒၣ်သ့ၣ်တဖၣ်န့ၣ် ပတၢ်ဝံသးစူၤကအိၣ်တုၤဖဲလဲၣ် ကလၢာ်ထဲလဲၣ်ဒ်န့ၣ်တၢ်လီၤ. မ့မ့ၢ်လၢတၢ်လီၢ်တဘျုးတီၤညါဒုး ပှၤတဝံသးစူၤအီၤဘၣ်, တဲညီလိၤလိၤ ပှၤလဲၤအိၣ်ခိးခးအီၤမးမးလီၤ. ဒ်သိးဒီး အဝဲဒၣ်တၢ် report တၢ်ပာ်ဖျါသ့ၣ်တဖၣ်န့ၣ် ဟဲအိၣ်ထီၣ်ဝဲဒၣ် လၢအပူၤကွံာ်လၢပထံၣ်ဒီးပသ့ၣ်ညါဘၣ်န့ၣ်လီၤ. အဝဲန့ၣ်ဒီး လၢသုးက့သၢတကပၤ ပယီၤသုးဒုၣ်ဒါသ့ၣ်တဖၣ် အတၢ်ဟဲမၤအါထီၣ်ဝံၤဘျီန့ၣ်ဒီး ဆီလီၤဝဲဒၣ် အတၢ်သမံသမိးအလီၢ် ဆီလီၤအသုးကလၢၤ လၢသဝီပူၤ လၢသီခါဖၠၣ်သ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် သူလ့ၤအတၢ်ကစီၣ် ကဲလဲၣ်ကဒီးအဝဲတၢ်ကစီၣ်လၢအဂၤတခါကဒီး တၢ်ကစီၣ်လၢအဂၤတခါန့ၣ် အဝဲယဟံးန့ၢ်ဝဲဒၣ်လၢ ကွဲၤကလုာ် ကွဲၤကလုာ်အ website အဝံသးစူၤအ page အဝဲ post လီၤဝဲဒၣ် ကွဲၤကလုာ်န့ၣ် အဝဲ လၢတၢ်ဟူးတၢ်ဂဲၤလၢသုးက့လွံၢ်တကပၤ လၢန့ၣ်တကပၤန့ၣ်ဒီး ပတနၢ်ဟူကြီတၢ်ကစီၣ်ဟးထီၣ်ဘၣ်. တၢ်ကစီၣ်မ့ၢ်ဟးထီၣ်န့ၣ် အါတက့ၢ်လၢပနၢ်ဟူဘၣ်လၢတၢ ခံ သၢ ယဲၢ် ဃု နွံ ဖဲန့ၣ်တပၤလီၤ. မ့ၢ်လၢလွံၢ်တပၤန့ၣ် တနၢ်ဟူကြီဘၣ်. အဃိသတးန့ၣ် တနံၤညါန့ၣ် လဲၤထံၣ်န့ၢ်ဝဲဒၣ်လၢကွဲၤကလုာ် post လီၤဝဲဒၣ် တၢ်ကစီၣ်သ့ၣ်တဖၣ် ဒီးမၤဝဲဒၣ်ရှဲရှဲဖိ လၢ ဆီၣ်လီၤဝဲဒၣ်လၢ computer ဝံၤဘျီန့ၣ်ဒီး အဝဲဒၣ်ပကမၤသးဒီး capture ဃာ်ဝဲဒၣ်ဝံၤဘျီန့ၣ်ဒီး post လီၤကဒီးဝဲဒၣ်တဘျီ အဃိန့ၣ်ဒီး ပဖးအီၤဘၣ် မ့ၢ်တ capture ဝဲဒၣ်ဘၣ်ဒီး ဆိကမိၣ်သး post လီၤ လၢအဝဲ phone ပူၤ ခဲခါအံၤလၢဖးပှၤကညီကျိာ်တဘၣ်လဲၣ်နီၤ ဟဲထီၣ်ကျးဒၣ် အဃိသတးန့ၣ် ကွဲးဝဲဒၣ်ဒ်အံၤနီၤ သုးက့လွံၢ်ဟီၣ်ကဝီၤ မီၤစိရိၤသုး ဟဲသုးထီၣ်အသုး ဖဲယွၤဘျုးဒိၣ် တၢ်လၢယွၤဘျုးဒိၣ်န့ၣ် ကဲဝဲဒၣ်သဝီတဖျၢၣ် လၢအအိၣ်ဝဲဒၣ်လၢသုးက့လွံၢ်တကပၤ ကွဲးဝဲဒၣ်ဒ်အံၤ ကွဲၤမုၢ်ထီၣ် လါအီကူး 24 သီ 2021 နံၣ် အတၢ်ကစီၣ်တခါန့ၣ် အကွဲးလီၤဝဲဒၣ်သၢဘျီညါ အဃိသတးဒီးယဟံးန့ၢ်ဆိလၢတိခိၣ်တဘျီ ကွဲးဝဲဒၣ်ဒ်အံၤ ဘျံးတဝဲၢ်ကီၢ်ရ့ၣ် တၢ်ပၢဟီၣ်ကဝီၤအပူၤ မီၤစိရိၤသုး ဟဲထီၣ်ဝဲဒၣ်ဖဲယွၤဘျုးဒိၣ်သဝီ အကွဲးတၢ်န့ၣ် ပၣ်ဒီးပယီၤကျိာ်တနီၤ ဝံသးစူၤနီၤ ယဖးတဘၣ်ဘၣ် အဃိသတးဒီးန့ၣ်ဒီး ယကလဲၤကပာ်လီၤ. ဝံၤဘျီန့ၣ်ဒီး တဲဝဲဒၣ် ကျဲခိၣ်ထီၣ်စွ့တဖံး နါကဲ ကျဲခိၣ်ထီၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါဒ်အံၤ သုးမီၤစိရိၤသုးဂံၢ်ဘါကအိၣ် 60 ခီပညီအဂၤ 60 ဟဲထီၣ်ဟံးန့ၢ်ဝဲဒၣ်တၢ်လီၢ်တဖၣ် ဖဲန့ၣ် ပှၤလီၢ်ကဝီၤဖိ လၢအိၣ်ဖဲန့ၣ်တဖၣ်စံးဝဲဒၣ်န့ၣ်လီၤ. အဝဲန့ၣ်သဝီဖိသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် ကွဲးကဒီးဆူမဲာ်ညါ မုၢ်ဆ့ၣ်ထီၣ် 5 နၣ်ရံၣ် 30 မံးနံးအဆၢကတီၢ် ဖဲသဝီခိၣ်ထီၣ်န့ၣ် ဟဲပာ်လီၤဝဲဒၣ်အသုးသၢဂၤ, ဖဲ 8 နၣ်ရံၣ် 30 မံးနံးအဆၢကတီၢ် အသုးသိလ့ၣ်ဟဲဝဲဒၣ်တခိၣ် သိလ့ၣ်ပူၤ, သိလ့ၣ်ပူၤန့ၣ် အိၣ်ပှဲၤဒီးအသုးဂံၢ်ဘါန့ၣ်လီၤ. အနီၣ်ဂံၢ်နီၣ်ဒွးဃီန့ၣ် ပတဲတဘၣ်ဘၣ် မ့ၢ်ပှဲၤဂၤလဲၣ်. ဝံၤလီၤန့ၣ် ကွဲးကဒီးဆူမဲာ်ညါလီၢ်ကဝီၤဖိ လၢအအိၣ်ဆိးဖဲန့ၣ်တဖၣ် စံးဝဲဒၣ် လၢခီဖျိဒိးန့ၢ်ဘၣ်တၢ်ကစီၣ်မနုၤလဲၣ်, ဒီးဟဲပာ်လီၤအသုးတဖၣ်လဲၣ်န့ၣ် ပတသ့ၣ်ညါဘၣ်. လၢတၢ်ဟဲပာ်လီၤဝဲဒၣ်သုးတဖၣ်အဖီခိၣ်န့ၣ် ဖျါဒ် ကကၢၤဃာ်ဝဲဒၣ်ယွၤဘျုးဒိၣ်သဝီန့ၣ်လီၤ. မုၢ်နၤခီအဆၢကတီၢ်န့ၣ် ယွၤဘျုးဒိၣ်သဝီခိၣ်ဃၢၤတဖၣ် တၢ်ဆီလီၤဝဲဒၣ် အကွဲးကဒီးဝဲဒၣ်လၢပယီၤကျိာ်နၤနီၤ အဃိသတးယဖးတဘၣ်လၢၤဘၣ် တဖၣ်အိၣ်ဝဲဒၣ်န့ၣ်လီၤ. ကမ့ၢ်လၢတၢ်သမံသမိးလၢ်သနီၤ ဂ့ၤအယဆိကမိၣ်သးဒ်န့ၣ်မ့ၢ်နီၤ. ဝံၤဘျီန့ၣ် ကွဲးကဒီးဝဲဒၣ်လၢအကတၢၢ်န့ၣ် တဲဝဲ ဟီၣ်ကဝီၤဖဲန့ၣ်အပူၤ သုးက့လွံၢ်သုးရ့ၣ် 10 ဟူးဂဲၤဝဲန့ၣ်လီၤ. သုးမီၤစိရိၤတခီ ပာ်ဒ့ၣ်ပာ်ကမၣ်လၢ KNU ဟ့ၣ်တၢ်မၤလိ အိၣ်ဝဲ ဝံသးစူၤ ဟ့ၣ်တၢ်မၤလိဒီးအဲၣ်ဒိးလဲၤနုာ်လီၤဝဲလီၤ. ခီပညီန့ၣ် ယဆိကမိၣ်သးကမ့ၢ်လၢ PDF နီၤ, ကဆိကမိၣ်ဝဲဒၣ်လၢဖဲန့ၣ်န့ၣ် မ့ၢ်ကအိၣ်ဒီး PDF တခါခါအါ ကကန့ၣ်မ့ၢ်နီၤ. အဃိသတးဒီးန့ၣ်ဒီး အသုဝဲန့ၣ် အဲၣ်ဒိးလဲၤနုာ်လီၤဝဲဒၣ်လၢသဝီကိးဝဲဒၣ်လၢယွၤဘျုးဒိၣ်အသဝီန့ၣ်လီၤ. သဝီတဖျၢၣ်န့ၣ်ဒုး ယဆိကမိၣ်သးလၢ တမ့ၢ်ကလုာ်ဂၤသဝီဘၣ် ပှၤကညီအသဝီတီတီလီၤ. ဒီးကဘၣ်မ့ၢ်ပှၤခရံာ်ဖိသဝီလီၤ ယဆိကမိၣ်ဒ်န့ၣ် ကိးအမံၤလၢယွၤဘျုးဒိၣ်. ကဲ ဆူမဲာ်ညါတၢ်ကစီၣ်ခံခါတခါန့ၣ် အဘၣ်ထွဲလိာ်သးလီၤ ဒ်သိးယတဲမုၢ်ကီၢ်န့ၣ် ကွဲးလီၤဝဲဒၣ်ဖဲဒ်အံၤ ဘျံးတဝဲၢ်ကီၢ်ရ့ၣ် ပယီၤသုးနုာ်လီၤ ယွၤဘျုးဒိၣ်သဝီဒီးကနုာ်လီၤဝဲ တနီသရံၣ်ကီၢ်ဆၣ် တၢ်ကစီၣ်န့ၣ် ကွဲးမုၢ်ထီၣ် 27 ဂီၤ 2021 ဖဲ 27 ဂီၤ 2021 အနံၣ် ပယီၤသုး လဲၤနုာ်လီၤဆူ လၢဒိၣ်စိကီၢ်ဆၣ် ဒဝဲၢ်ခံဟီၣ်ကဝီၤ ယွၤဘျုးဒိၣ်သဝီန့ၣ်လီၤ. ခီဖျိလၢသဝီဖိတဖၣ် နၢ်ဟူလၢပယီၤသုးဟဲအါထီၣ် ဒီးကနုာ်လီၤလၢသဝီပူၤအဃိ သဝီဖိသ့ၣ်တဖၣ် ဃ့ပူၤဖျဲးကွံာ်အသး ဒီးသဝီပှၤတအိၣ်လၢၤဘၣ်န့ၣ်လီၤ. ပယီၤသုးတဖၣ်စံးဝဲလၢယွၤဘျုးဒိၣ်သဝီအိၣ်ဒီး PDF အပှၤအဃိ လဲၤနုာ်လီၤဃုဝဲဒၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါဖဲ 27 ဃိး 2021 အနံၤ ပယီၤသုးသိလ့ၣ်အါန့ၢ် 10 ခိၣ် လဲၤထီၣ်ဝဲဒၣ်ဆူတနီသရံးကီၢ်ဆၣ် မိဒီးကီၢ်ဆၢ ဒီးမ့မ့ၢ်ပယီၤသုးတနီၤအိၣ်ပာ်စၢၤဝဲဖဲမိဒီးတၢ်လီၢ်န့ၣ်လီၤ. ပယီၤသုးလၢအဟဲထီၣ်လၢတနီသရံးကီၢ်ဆၣ်န့ၣ် မ့ၢ်ဝဲဒၣ်သုးရ့ၣ် 432-431 န့ၣ်လီၤ. ဒီးအဝံသးစူၤ ဒိးန့ၢ်ဘၣ်တၢ်ကစီၣ်လၢပယီၤသုးတဖၣ် ကနုာ်လီၤမၤပျီတၢ်လီၢ်ဖဲသုးရ့ၣ် 11 ဖဲသုးက့ 4 အတၢ်ပၢန့ၣ် ကမၤပျီဝဲဒၣ်သုးရ့ၣ် 11 သုးဒ့ 3 တၢ်လီၢ်တတီၤ ဒီးအဂၤတတီၤမ့ၢ်ဝဲ ပဝးဟီၣ်ကဝီၤ လဲသ့းတကပၤန့ၣ်လီၤ. အဝဲန့ၣ် ပယီၤသုးအိၣ်ဒီးအတၢ်တိာ်ကျဲၤတဲဝဲဒၣ်လၢနုာ်လီၤလၢ ယွၤဘျုးဒိၣ်သဝီန့ၣ် ကလဲၤဃုဝဲဒၣ် PDF ဝံၤဘျီန့ၣ် တဲကဒီးဝဲဒၣ်လၢ ကလဲၤမၤရှဲလဲကွံာ်ဝဲဒၣ် သုးက့ 4 သုးရ့ၣ် 11 သုးဒ့ 3 အတၢ်လီၢ် ဒီးအဂၤတတီၤတဲဝဲဒၣ်ပဝးဟီၣ်ကဝီၤ အဝဲဒၣ်ကလဲၤမၤရှဲလဲကွံာ်ဝဲဒၣ်န့ၣ်လီၤ. ကဲ တၢ်ကစီၣ်ပိာ်ထွဲဒီးလၢအဂၤတခါ ဖုဖုကီၢ်ဖိ ဖုဖုကီၢ်ဖိန့ၣ် ကွဲးဝဲဒၣ်ဒ်အံၤ, တၢ်တခါဒီးဆီၣ်လီၤကလဲၣ်ခီလဲၣ်ခီ, ကွဲးဝဲဒၣ်ဒ်အံၤ, ဘျံးတဝဲၢ်ပူၤ ပယီၤသုးလၢအဟဲနုာ်လီၤလၢယွၤဘျုးဒိၣ်သဝီ ဂုၤက့ၤအခံ ကွဲၤမုၢ်ထီၣ် လါအီကူး 29 သီ 2021 ဖီၣ်စလီၤဒၣ်ဖဲအပူၤကွံာ်တယံာ်တမီၢ်ဘၣ်အံၤလီၤ. တဲဝဲဒၣ်လၢပယီၤသုးလၢအဟဲနုာ်လီၤလၢယွၤဘျုးဒိၣ်သဝီသ့ၣ်တဖၣ်န့ၣ် တၢ်ကစီၣ်ခိၣ်တီတဲဝဲဒၣ်လၢ ဂုၤက့ၤအခံလံ တဲဝဲဒၣ်ဒ်န့ၣ်, ကွဲးကဒီးဝဲဒၣ်ဒ်အံၤ တနံၤအံၤ 29 ဃိး 2021 အနံၤ ပယီၤသုးလၢအလဲၤနုာ်လီၤဖဲယွၤဘျုးဒိၣ်သဝီတဖၣ် က့ၤကဒါက့ၤဝဲန့ၣ်လီၤ. ခီဖျိလၢပယီၤသုးတဖၣ်က့ၤကဒါက့ၤအဃိ သဝီဖိတဖၣ် ဟဲက့ၤကဒါက့ၤန့ၣ်လီၤ. အပူၤကွံာ် 27 ဃိး 2021 ပယီၤသုးတဖုအံၤ လၢအလဲၤနုာ်လီၤ ယွၤဘျုးဒိၣ်သဝီ လၢကလဲၤဃုဝဲဒၣ် PDF အပှၤန့ၣ်လီၤ. ကိးညါ ဖဲအံၤတၢ်ကစီၣ်ဒီးတကွဲးဝဲဒၣ်လၢ တၢ်ဘၣ်သဂၢၢ်တၢ်ခးလိာ်သးမဒုမတၤသ့ၣ်တဖၣ်န့ၣ် တအိၣ်ဒီးတကဲထီၣ်ဘၣ်. အဃိသတးဒီးန့ၣ်ဒီး မ့မ့ၢ်လၢသဝီဖိန့ၣ်ဒုးပျံၤတၢ်ဝဲ, ပယီၤလဲၤဝဲန့ၣ်န့ၣ် ပှၤစံၣ်လၢာ်လီၤ. ဖျါဘၣ်ယၤလၢအတၢ်ကစီၣ်ကွဲးဒၣ်ပှၤစံၣ်ဒီသဝီ, ပှၤစံၣ်ဒီသဝီလၢလီၤတံၢ် ပှၤတဘၣ်သးထံၣ်အီၤဘၣ် ပှၤဒူၣ်န့ၣ်, ဒီးတၢ်ပှၤတဂ့ၤပှၤတဝါဘၣ်, တၢ်အၢတၢ်သီအပၢ်ဒီး မုၣ်ကီၤလံၢ်မးကိးလၢသရၣ်ဒံး တၢ်လၢပယီၤန့ၣ်, အဃိသတးလဲၤနုာ်လီၤဖဲလဲၣ်န့ၣ် ဆွံၣ်မးန့ၣ် ကွၢ်တဘူၣ်ဘၣ် ဆိကမိၣ်သးဆွံၣ်မီၤနာ်က့ ဆွံၣ်ဘၣ်စံၣ်လီၤ ပှၤဒူၣ်န့ၣ်, မီၤထၢထၢယါဝဲခးသံထွံၣ်လီၤ. တၢ်ပှၤသူၣ်တဂ့ၤပှၤသးတဝါဘၣ်ကန့ၣ်မ့ၢ်န့ၣ် အဃိသတးဒီး တၢ်ကစီၣ်တဲဝဲဒၣ်လၢလဲၤနုာ်လီၤဝဲဒၣ်လၢယွၤဘျုးဒိၣ်သဝီန့ၣ် ပှၤသဝီဖိတၢၢ်လၢကၠီ ဘျ့တအိၣ်ဒံးနီတဂၤလၢၤဘၣ် ခီဖျိလၢပယီၤသ့ၣ်တဖၣ်ဂုၤက့ၤအလီၢ်ခံန့ၣ်ဒီး တဲဝဲဒၣ်ပှၤသဝီဖိသ့ၣ်တဖၣ်ဟဲက့ၤန့ၣ်လီၤ. ဒီးဆိကမိၣ်သးလၢပှၤသဝီဖိအတၢ်ဖိတၢ်လံၤလၢပှၤ ကၠီၤတချုးဘၣ် အဝဲ ဆၣ်ဖိကီၢ်ဖိလၢပှၤလုၢ်ဝဲသ့ၣ်တဖၣ်ဘၣ်ဒီး ပယီၤအီၣ်တၢ်တဘျုးဒုလံဧသၢ တဘျုးမျိုးလံဧသၢ တၢ်ကစီၣ်ဒုးတကွဲးဒုးတကွဲးဝဲဒၣ်ဘၣ်. ဘၣ်ဆၣ်ဒီးယတယာ်လၢနပှၤဒူၣ်န့ၣ် အါတက့ၢ်လၢမ့ၢ်လဲၤနုာ်လီၤလၢပှၤသဝီပူၤန့ၣ် ဟးအီၣ်ပှၤတၢ်လီၤ. ပာ်ဝဲဒၣ်ဒ်သိးဒီးအမိၢ်အပၢ်အဖံဖုဘုၣ်ပာ်န့ၢ်အီၤန့ၣ်လီၤ. လဲၤတုၤဘျီတဃ့ဝဲဒၣ်ခွဲးဘၣ်, နီၢ်အီၣ်ဝဲဒၣ်ဖဲဘၣ်သးအီၣ်တဒုန့ၣ်လီၤ. နီၢ်ပှၤဆီဖါမ့ၢ်အိၣ်တ့ၢ်ထဲတဘ့ၣ်နာ်က့ဒီး ကအီၣ်ပှၤတၢ်နာ်က့နတဲအါတဘူၣ်ဘၣ်. နီၢ်ပှၤကျီၢ်မ့ၢ်အိၣ်တဒုနာ်က့န့ၣ် ပှၤကလုၢ်အါထီၣ်ဝဲဒၣ်န့ၣ် ကအီၣ်ပှၤတၢ်တကအီၣ်ပှၤတၢ်လီၤ. နီၢ်မ့ၢ်ကျီၢ်မိၢ်ဆံးဧါ မ့ၢ်ကျီၢ်ဖံပှၢ်ကျီၢ်ဖုပှၢ်တကျၢၤဘၣ်, နီၢ်ဘၣ်သးအီၣ်ဒီးအီလီၤ. ပှၤသ့ၣ်တဖၣ်န့ၣ် တယွ့တၢ်ဘၣ်. နီၢ်အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢကွဲးကလုၢ် လၢသုးက့လွံၢ်တကပၤ ပယီၤသုးအတၢ်ဟူးတၢ်ဂဲၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါ လၢသူလ့ၤတၢ်ကစီၣ်တခါ ဒီးလၢကွဲးကလုၢ်တခါ လၢယဒုးသ့ၣ်ညါတမူတကိးသ့ၣ်တဖၣ်လၢမုၢ်တဟါညါန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.